စဝၤဒံခၣ် ဂီၤနံၤဟါတဂ့ၤ FC လီၤ အဲၣ်ဒိးပြံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ, ပှၤတနံၤညါအံၤ တၢ်ဖံးတၢ်မၤတအိၣ်အအိၣ်ဒီး ယဖိဒိၣ်ခွါ, ယဖိဒိၣ်ခွါဖးဒ့နီၤ, အဝဲတ့မီတဘိနီၤ အတ့တၢ်သ့နီၤ, အတ့တၢ်သ့ ဘၣ်ဆၣ်ယမီတဘိတခိၣ်န့ၣ် ဒုးသီဒုးသီနီတထံၣ်တဘၣ်နီၤ မၤတဘၣ်ယံၤဘၣ်န့ၣ်, ကဲ တမုၢ်တကိးဒ်ယဟဲတိဝဲဒၣ်ယဖိဒိၣ်ခွါနံၤညါအံၤ, ဘၣ်ဃးဒီးလၢဝဲဒ်သိးလၢကီၢ်ကၠီၣ်တဲၣ်နီၤ, ထံဂုၤကီၢ်ဂၤပာ်ပြၢတၢ်ပြးတၢ်လၢခိၣ်နၢ်လၢအဒိၣ်နီၤ, ပကဟဲတဲပျးတစဲးဖိနီၤ, ဘၣ်မတၤဒ်လဲၣ်အခါ လၢမဟါတဟါတီၤန့ၣ်ဝဲ, ဒ်သိးလၢဝဲ ပဒိၣ်န့ၣ်နီၤ ပဒိၣ်ထီၣ်လၢညါန့ၣ် အမံၤလၢစံးထါနီၤ, အဝဲတဝီညါန့ၣ် စံးထါန့ၣ်တမၤဝဲလၢၤဘၣ်, အခါထီၣ်ကဒါလၢဝဲတၢ်ပိာ်မုၣ်တဂၤ, အဝဲကဲဒ်သိးလၢ ထါစံးဖိမုၣ်နီၤ, ထါစံးန့ၣ်လၢပယီၤဝဲကိးဝဲတၢ်စံး တၢ်စံးနီၤ, လၢယိၤဝဲကိးဝဲထါစံးနီၤ, ထါစံးထံနဝါအဖိမုၣ်, ထီၣ်အခါန့ၣ် ယဝဲဒုဒီး ယတသ့ၣ်ညါနၢ်ပၢၢ်ဒံးဘၣ်, လၢယဖိဒိၣ်ခွါတဂၤဒီး အဝဲထီၣ်ဝဲဒီးကၠိနီၤ, အဖိအတီၢ်အါခိၣ်ဃိန့ၣ် ယမိၢ်ကးဝဲဒ်နီၤ, ဒ်သိးလၢတၢ်ပြၢတၢ်ပြးမၤသးတဝီညါ အဝဲထီၣ်န့ၣ် ယတသ့ၣ်ညါနၢ်ပၢၢ်အခိၣ်ဃိန့ၣ် ယကစးဝဲဝဲတစဲးဝဲနီၤ, ဖိဒိၣ်ခွါ, တမ့ၢ်ကစးဝဲနီၤထံနီၤ, လၢမဟါတဟါတီၤန့ၣ် အဝဲနယိ အဝဲ စံးထါနီၤ, အခါနယိစံးထါန့ၣ် အဝဲတထီၣ်လၢၤဘၣ်န့ၣ် ထီၣ်ကဒါလၢတၢ်ပိာ်မုၣ်, အဝဲထါစံးဖိမုၣ်အသီတဂၤန့ၣ်မ့ၢ် ဒ်သိးလၢ ပတသ့ၣ်ညါလၢအဝဲ ဒ်သိးလၢအဝဲပှၤကမျၢၢ်ဖိလဲၤ ယွၤထီၣ်န့ၢ်အဝဲဝဲန့ၣ် မ့ၢ်အဝဲထီၣ်ဝဲကလၢမ့ၢ်တဲပျးယသ့က့ၤဧါန့ၣ်, အဝဲန့ၣ် ထီၣ်ဝဲသ့န့ၣ် ခီဖျိ ဘၣ်မတၤဒ်လဲၣ်နီၤ ဖးဖုအထဲန့ၣ် အဝဲန့ၣ်လၢ နယိလၢညါတဘျီတဂၤန့ၣ်နီၤ, မ့ၢ် ခီဖျိဖးဖုအထဲ အကဲနယိအဃိသတးန့ၣ် တဘျီညါနာ်က့န့ၣ် တၢ်တဂၤန့ၣ် တၢ်ကမၣ်အိၣ်အဃိ အကတကဲဝဲဘၣ်ဝဲလၢၤဘၣ်နီၤ, အိၣ်ဝဲအလီၢ်လၤလၢနယိတန့ၢ်လၢၤဘၣ်န့ၣ်, မ့ၢ်မ့ၢ် ဒီးဖးဖုအထဲကဒီးလီၤ ကဘၣ်ယွၤက့ၤဝဲဒီးဝဲလၢအသီတဂၤ တဘၣ်ဆဲးဒီးထံဖိကီၢ်ဖိလၢၤဘၣ်တၢ်တခါန့ၣ် ဘၣ်မတၤလဲၣ် ထံဖိကီၢ်ဖိန့ၣ် ယွၤအမူဒါအိၣ်လၢဘၣ်ယွၤလၢ ဖးမတၤဒ်လဲၣ် အဝဲကဲစီၤစီၤန့ၢ်ပှဲၤဂၤပှဲၤဂၤလဲၣ်လီၤ. မ့ၢ်မ့ၢ် ဘျီန့ၣ် တၢ်တဖၣ်န့ၣ် အလီၢ်လၤက့ၤအိၣ်က့ၤလၢစီၤဝီစီၤစီၤလၢယွၤထီၣ်ကဒါဝံၤထံၣ်တန့ၢ်လၢအကဲ အဝဲ ဖးတၢ်တဘါန့ၣ် ဘျီန့ၣ် ခီဖျိလၢအလီၤတဲာ်နာ်က့န့ၣ် အကစၢ်က့ၤယွၤလီၤက့ၤသးဖဲအဖးဖုအထဲပူၤလီၤယဲန့ၣ်, ဖဲတၢ်ထံၣ်လီၤပလိာ်လိာ်သးလၢမတၤတဂၤကဲဘၣ်လဲၣ်ဘျီဒီး သုကစၢ်ဘၣ်ယွၤထီၣ်က့ၤဝဲလီၤန့ၣ် ဘၣ်ဆၣ်ယကန့ၣ် ဒ်သိးလၢယသ့ၣ်ညါနၢ်ပၢၢ်အခိၣ်ဃိန့ၣ် ယဆိကမိၣ်ဒီးကိးဘီကျိၤဘီဒီးဝဲဒ်သိးလၢ ပှၤကမျၢၢ်ဖိန့ၣ် ယွၤထီၣ်ဝဲမ့ၢ်ဧါ, လၢတၢ်တဝီညါန့ၣ်ဝဲ ဘီၣ်ပ့ၤဒီးအိၣ်အိၣ်ဒီးထီၣ်ကန့ၣ် ယဝဲနၢ်ပၢၢ်အဃိယကနၤ, OK, တမုၢ်တကိးန့ၣ်နီၤ ဖိဒိၣ်ခွါတဲအသိးလီၤနီၤ, ဒ်သိးလၢအဝဲ အခိၣ်နၢ်ထီၣ်တဂၤန့ၣ် တဘၣ်ဃးလၢဝဲပှၤကမျၢၢ်ဖိယွၤထီၣ်ဝဲဘၣ်နီၤ, ဒ်သိးလၢအသုဝဲအိၣ်ဒၣ်တဒူၣ်ဒၣ်အဝဲအသုခိၣ်နၢ်တစ့န့ၣ်န့ၣ် မုၢ်တဂၤဒီး မုၢ်သးထီၣ်ဒီး အဝဲတီၣ်ထီၣ်ဝဲလၢအသီတဂၤဒီးနီၤ မ့ၢ်ကမျၢၢ်ဖိယွၤ ကမျၢၢ်ဖိန့ၣ် ယွၤဝံၤလံလီၤ တဲဝဲ ကမျၢၢ်ဖိမူဒါက့လံန့ၣ်ဧါ, မူဒါက့လၢတိာ်ခိၣ်ပှၤလုၢ်အစီၤစီၤတိာ်ခိၣ်လံယဲန့ၣ်, တၢ်တခါန့ၣ် က့ၤကဲအဝဲကဲအဝဲဘၣ်နၤလဲၣ် အဝဲန့ၣ် အဒၣ်နုာ် အဒၣ်ထံလဲၣ် နာ်က့ အဒၣ်နုာ်န့ၣ် လၢဖး ကီၢ်ကျါမ့ၢ်ဧါ တိာ်ခိၣ်န့ၣ်, အဒၣ်နုာ် ဖးကီၢ်ကျါအဃိန့ၣ် တၢ်ကမၣ်အိၣ်အဃိသတးန့ၣ် က့ၤကဲဖးဖုအထဲ က့ၤကဲဘၣ်ဖးရၣ်တဘါမး, ဖးရၣ်တဘါအဃိန့ၣ် အဘၣ်ကဲနယိလီၤ ကဲနယိလီၤန့ၣ် အကဲဘၣ်နယိအဃိန့ၣ် လၢလီၢ်ခံန့ၣ် နမ့ၢ်ကမၢဒီး ပှၤထံဖိကီၢ်ဖိလဲၤယွၤလီၤ ပှၤထံဖိကီၢ်ဖိတအ့ၣ်ဂ့ၤဒၣ်ယၤ ဘၣ်မနုၤလဲၣ် ကဘၣ်ထွံမဲခံဘျီသၢဘျီန့ၣ်အဃိန့ၣ် အသုဝဲသ့ၣ်မၤက့ၤဝဲဒၣ်လၢ န့ၣ်လၢအတၢ်ကရၢကရိပူၤလၢန့ၣ် အတၢ်ပူၤလီၤန့ၣ်ဧါ. တမ့ၢ်ဘၣ် မ့မ့ၢ်ဘၣ်ဆွံခံဝီသၢဝီန့ၣ် ပတတဲအါဘၣ်ပဝဲ ပဆွံမုာ်ခဲလၢာ်လီၤနၢ်ဟူဧါ. ပမ့ၢ်ဟဲဆွံမဲဘျီဘျီန့ၣ် ပဆွံမုာ်ကိးဘျီနၢ်ဟူဧါ. ပခုလၢဆွံမဲက့ၤ အကၢ်ဒီးဝဲ ပနီၢ်ခီၣ်ဖံး ခီဖျိပှၤနီၢ်ခီၣ်ဖံးဃီ ဖဲလဲၣ် မ့ၢ်နီၢ်ခီၣ်ဖံးလီၤ ပသ့ၣ်ညါ ယနၢ်ဟူလၢညါပှၤသးပှၢ်တဲကိၤဝဲလၢပှၤနီၢ်ခီၣ်ဖံး အဝဲတပၤ နမ့ၢ်ဆွံလီၤတၢ်တဂၤန့ၣ် အဝဲမ့ၢ်ကဲဘၣ်မး ပှၤဟ့ၣ်လီၤကဒါတပၤလီၤန့ၣ်ဘၣ်. နန့ၢ်ဘၣ်ခီၣ်ဖံးဃီဂၤဒၢနၤန့ၣ် ဆွံမဲမုာ်ယဲန့ၣ် ဘၣ်မ့ၢ်ယကနၣ်န့ၣ် ကဘၣ်မ့ၢ် ဖိဒိၣ်ခွါန့ၣ် မ့ၢ်တမံၤနီၤ အဝဲယကတဲဂၤတမုၢ်ကီၢ်ထံၣ်နီၤ ဘၣ်ဆၣ်ဒီး ယနၢ်ဟူအခါဒီး ဒ်သိးလၢအဝဲ ကီၢ်ခိၣ်မုၣ်လၢအသီထီၣ်တဂၤအံၤ ဒ်အဝဲ ဒ်သိးလၢအတၢ်အၢၣ်လီၤအီလီၤထီၣ်လၢအသီနီၤ ဒ်သိးလၢအဝဲကမၤစၢၤတၢ် အိၣ်တဘျုးမံၤညါနီၤ အကမၤစၢၤမတၤဒ်မံၤ ဖိဒိၣ်ခွါတဲပျဲသ့ယၤ လၢခါန့ၣ် ဘၣ်ဃးလၢစ့အဂ့ၢ်နီၤ စ့န့ၣ် တိာ်ခိၣ်န့ၣ် ကဟ့ၣ်ဒုးပသိဝဲဒၣ်လၢ digital ကိးဝဲဒၣ် digital wallet လၢ တၢ်တဖၣ်န့ၣ် ပှ့ၤဝဲဒၣ်လၢ ဖိပူၤ လၢ โทรศัพท์ ပူၤ ကမၢဝဲဒၣ်လၢ အဝဲ ဒ်သိးဒီး app န့ၣ် လီၤတၢ်န့ၣ်လၢစဲပူၤန့ၣ် နကဘၣ်လဲၤပှ့ၤအီၤဒီးန โทรศัพท์ န့ၣ် နဟးပှ့ၤအီၤလၢတၢ်လီၢ်ခါဃၢၤဒီးတန့ၢ်ဘၣ် နဘၣ်ပှ့ၤအီၤဖဲနအဖၢပူၤလီၤ. ဝံၤဘျီန့ၣ် တၢ်ကီတၢ်ခဲကဲထီၣ်သးအဃိသတးန့ၣ် ဒီးတၢ်ယိၣ်တလဲဝဲသးပူၤလၢန့ၣ်န့ၣ် တၢ်တဂၤဃီဒီးကမၤညီထီၣ်ကဒီးဝဲတစဲးဖိယဲန့ၣ် မၤညီထီၣ်ဝဲလၢကဟ့ၣ်လီၤက့ၤဝဲလၢ စ့, ကဟ့ၣ်လီၤစ့န့ၣ်, ဆီပလဲၤထီၣ်နီၤ, ဆီပလဲၤထီၣ်ကဟ့ၣ်လီၤက့ၤဝဲလၢစ့အဃိသတးန့ၣ် ဖဲနကလိၣ်ဘၣ်သးပှ့ၤအီၣ်ဘၣ်သးန့ၣ် နကလဲၤမၤဘၣ်သးန့ၣ် တ့ထီၣ်စ့ထီၣ်နကဲက့ၤန့ၣ်, မ့ၢ်ဝံၤဒီး ဒ်သိးလၢပှၤကမျၢၢ်ဖိအဖီခိၣ်န့ၣ် ဒ်သိးလၢအဝဲ အတၢ်ဂ့ၢ်တၢ်ဝါ အတၢ်အဲၣ်တၢ်ကွံလၢအဂၤအၢၣ်လီၤအိၣ်မ့ၢ်မံၤဒံးဧါ. ဒီးကအၢၣ်လီၤဝဲလၢကမၤစၢၤပှၤ မုၣ်ကမဲဧါ ပှၤဖိၣ်ဃဲဧါ ပှၤ, ဒီးပှၤ တူၢ်ကၢ်ခီၣ်ကါ ပှၤဖံးကူဖံးကါတဖၣ်န့ၣ်, ဒီးဘၣ်ဖီၣ်နၤဒီးဘၣ်သးပှၢ်တၢ်လဲၣ်န့ၣ်, ဖိဒိၣ်ခွါ, အဝဲ အမၤစၢၤန့ၣ်မ့ၢ်လံနီၤ, ယကနၢ်ဟူဘၣ်လၢဒ်သိးတၢ်မၤစၢၤအါအပူၤဂ့ၤန့ၣ်, ယဝဲန့ၣ် တၢ်လီၤဆီဘၣ်ယၤအိၣ်တခါ, နဝဲန့ၣ်နသ့ၣ်ညါယၤ, ယသ့ၣ်ညါဝဲတၢ်လီၤဆီတခါန့ၣ်, သ့ၣ်ညါဝဲမ့ၢ်ယၤ, အတၢ်လီၤဆီဘၣ်ယၤန့ၣ် ယဝဲယသ့ၣ်ညါသ့ၣ်ညါ ယနၢ်ဟူန့ၣ်တဲအခါန့ၣ် အကမၤစၢၤပှၤတူၢ်ကၢ်ခီၣ်ကါ အကမၤစၢၤပှၤသးပှၢ်မ့ၢ်ယၤ, အကမၤစၢၤပှၤဖီၣ်ဘၣ်နၤမ့ၢ်ယၤ, မ့ၢ်ဝံၤဒီးအကမၤစၢၤန့ၣ် မုၣ်ကမဲမ့ၢ်ယၤ, ယတဲနၤဒ် အကမၤစၢၤထဲမုၣ်ကမဲလီၤ ဒ်သိးလၢ ခွါကမဲန့ၣ် အမၤစၢၤဝဲတသ့အီၤ, ဒီးတၢ်တခါန့ၣ်ဒုး မၤစၢၤဝဲတသ့ဘၣ်ခါန့ၣ် ယတသ့ၣ်ညါအံၤမး တၢ်တခါန့ၣ် နာ်က့ နမ့ၢ်ဘၣ်သးသ့ၣ်ညါဒုး နကစၢ်ဘၣ်လဲၤကးက့ၤအီၤန့ၣ်ဒီး, မ့ၢ်လံဘၣ်တမုၢ်တကိးသ့ၣ်ညါ ဘၣ်ဆၣ်ဒီးတၢ်မၤစၢၤန့ၣ်အိၣ်လံမ့ၢ်ယၤ, အတဲထီၣ်န့ၣ်ဒီး ကမၤစၢၤတၢ်ဒီဒူၣ်န့ၣ် အကမၤစၢၤလၢမုၣ်ကမဲတၢ်ခါန့ၣ်, ယနၢ်ဟူဘၣ်လၢယနၢ်ပူၤထံၣ်ဃီန့ၣ် ဘၣ်ယၤတမုာ်ဘၣ်မ့ၢ်ယကဲခွါကမဲ, ကမၤစၢၤထဲမုၣ်ကမဲလီၤ လၢခွါကမဲတၢ်မၤစၢၤ, တၢ်တခါန့ၣ် ဘၣ်ယၤအဲၣ်မုာ်ဒိၣ်ဒိၣ်ဝဲ, ဘၣ်နမုာ်ဘၣ်တီၢ်လံၤဘ့ၣ်ဘၣ်, တီၢ်လံၤဝဲ တီၢ်လံၤဝဲ ပတဲပျးသးမ့ၢ်ယၤ, အဒိဘၣ်ဆၣ်ဒီးဘၣ်မတၤဒ်လဲၣ်, နမၤစၢၤ နတဲဘၣ်နၤမ့ၢ်ယၤ, တၢ်ကမဲန့ၣ်အိၣ်အါကမဲယံၤဒၣ်န့ၣ် အမုၣ်ကမဲအိၣ် အခွါကမဲအိၣ်မ့ၢ်ယၤ, နကတဲထဲမုၣ်ကမဲလီၤ လၢခွါကမဲကမၤစၢၤလၢမ့ၢ်ယၤ, တၢ်ဘၣ်ဒိဝဲသးလၢမ့ၢ်ယၤ, ပကတဲယၤန့ၣ်န့ၣ် လၢန့ၣ် ကဲခ့ယုၢ်ဖးဘျဲၣ်တက့ၢ်, တၢ်အဃိန့ၣ် တၢ်အဃိန့ၣ် တမုၢ်တကိးနီၤ, အဒုးဝဲ အတၢ်အၢၣ်လီၤအီလီၤလၢကမၤစၢၤတၢ်န့ၣ် ကဲအခိၣ်အနၢ်န့ၣ်မ့ၢ်လံနီၤ, အတဲဒၣ်န့ၣ် အဘၣ်ဒုးဘၣ်လံ ပကနၣ်မုာ်ကိးဖျၢၣ် တၢ်မၤစၢၤန့ၣ် အဂ့ၤကိးတိၣ် အဂ့ၤကိးခါဒံးလီၤ. ဘၣ်ဆၣ်ဒီးလၢအမၤစၢၤတၢ်န့ၣ် အသီၣ်ထီၣ်ထံကီၢ်လၢမၤစၢၤမုၣ်ကမဲပၢ်ယဲၢ်ခိၣ်ဃိန့ၣ် ပဝဲလၢပကဲခွါကမဲနီၤ, ပကၠီၣ်ထံပသးယဲၢ် ဘၣ်မတၤဒ်လဲၣ်, မုၣ်ကမဲပှၤမၤစၢၤန့ၣ် လၢခွါကမဲန့ၣ် ပှၤတမၤစၢၤနီတမံၤ ပှၤတတဲနီတမံၤ, ပသးဆံးယဲၢ်အီၤ ပဒိၣ်ခွါ. နာ်က့ လၢယကတဲနၢ်ပၢၢ်နၤယဲၢ်တကဲး ခီဖျိ ကိးဝဲဒၣ်န့ၣ် ဒၣ်လၢခွါကမဲဟီန့ၣ် လၢတၢ်ပိၢ်တၢ်တဲလိၤကီၢ်ပူၤအီၤတအိၣ်ဘၣ်န့ၣ်, နာ်က့န့ၣ် ယဆိကမိၣ်လၢနဂီၢ်ဒီး နကဘၣ်န့ၢ်ဘၣ်တခီ ကမဲလၢမဲာ်ပၢ်န့ၣ် နမ့ၢ်လဲၤလံၤန့ၣ် နဂီၢ်န့ၣ် ဟဲထီၣ်လၢကမဲန့ၣ် နမ့ၢ်အိၣ်လီၤတဲာ်က့ၤဒီးနဖိ နမါသံတဒၣ်နၤ, ဒ်သိးဒီး နအိၣ်လီၤတဲာ်က့ၤဒီး ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် ကိးလၢကမဲန့ၣ်ဘၣ်န့ၣ်, ကိးအိၣ်မံၤအိၣ်လၢကမဲလံန့ၣ်, ယဆိကမိၣ်ဒီး နကဘၣ်န့ၢ်ဘၣ်တခီ ယဘၣ်န့ၢ်ယၤတဂၤ မ့ၢ်ဘၣ်န့ၢ်ယၤတဂၤန့ၣ်မ့ၢ်ဘၣ် တၢ်လၢခွါကမဲန့ၣ် အိၣ်ယၤတဂၤန့ၣ်မ့ၢ်ဘၣ်ယၤ, အဝဲ ကီၢ်ကၠီၣ်တဲၣ်ပူၤ ယဆိကမိၣ်ဒီး ကအိၣ်ထံဝဲအဂၤ 10 10 ဘျဲၣ်ပူၤန့ၣ်မ့ၢ်ယၤ, ကးတကးဘၣ်, အဃိန့ၣ် တၢ်မ့ၢ်လၢပဟဲတဲပျးဝဲတမုၢ်တကိးကဲဝဲ, တၢ်လီၤဆီအဂၤတအိၣ်နီတမံၤ တၢ်လီၤဆီဘၣ်ယၤတၢ်တလိၣ်န့ၣ်လီၤ, ဘၣ်မတၤလဲၣ် မၤစၢၤမုၣ်ကမဲတ့ လၢခွါကမဲတမၤစၢၤဘၣ်န့ၣ်ပှၤ, ယဆိကမိၣ်ဒီး ယသးဆံးယဲၢ်နၤ, တၢ် ပှၤလဲၤဆူတၢ်ဝဲခွါကမဲလဲၤဆူဒုယဲၢ်, ပှၤလဲၤယူၤဒုခါန့ၣ် မ့ၢ်ယၤ ပှၤကမျၢၢ်ဖိမ့ၢ်ယၤ, ပှၤလဲၤယူၤဒု တမ့ၢ်မုၣ်ကမဲတဒုဝဲမ့ၢ်ယၤ ပှၤယူၤဒၣ်ဒီး ဘၣ်လၢခွါကမဲယဲၢ်မ့ၢ်ယၤ, ခွါကမဲအဂီၢ်န့ၣ် ယဆိကမိၣ်လၢ န့ၢ်ခီၣ်ဖံးဂီၢ်သ့ၣ်ညါဝဲတဘၣ်ဘၣ် မ့မ့ၢ်ယၤဒ်သိးယတဲတၢ်တခါ မ့ၢ်ကမၣ်ယၤ ယဆိကမိၣ်ကမၣ်မး, ကမၣ်ဝဲလဲၣ်, ကမၣ်ဘၣ် ကမၣ်ဘၣ်, တၢ်မ့ၢ်သးဝဲ လၢခံန့ၣ် လၢခံဒီး မ့ၢ်နၢ်ဟူဒၣ်ဒီး ဘၣ်ဒီး တၢ်ပိၢ်တၢ်တဲသးကမၤလီၤတံၢ်ဒီးပၣ်ဃုာ်ဒီးခွါကမဲဂီၢ်နီတဖျၢၣ်, ယဆိကမိၣ်အသးပ့ၤနီၣ်သးန့ၣ် အဒုးညါအိၣ်လီၤဒ်လၢပဝဲန့ၣ်ယၤ, လၢခံဒီး အဝဲကတဲညါဝဲဒၣ်လၢ ဘၣ်ဒီး မ့ၢ်နၢ်ဟူဒၣ်ဒီး ဘၣ်ဒီးယဆိကမိၣ်ဒီး ကနၣ်ဝဲမ့ၢ်ပၢၢ်ဒီး ကမၤသီၣ်ထီၣ်ကဒါဝဲဒီးခွါကမဲဂီၢ်ဒၣ်ယၤ, တမုၢ်တဝဲ ပှၤပမ့ၢ်တဲဒ် အဝဲလီၤန့ၢ်ဝဲယၤယံၤနီၤ, ဘၣ်မတၤလဲၣ် တၢ်မၤစၢၤနမၤစၢၤမ့ၢ်သ့ဒီးလီၤအဲၣ်နီၤ, နမၤစၢၤမ့ၢ်တသ့ဒီးအလီၤန့ၢ်နီၤ ကတဲန့ၣ် ပှၤမ့ၢ်န့ၢ်ဝဲ, မ့မ့ၢ်လၢပှၤဖိသၣ်န့ၢ်ဝဲပှၤန့ၣ် အတလိၣ်ဘၣ်န့ၣ် လၢပှၤသးပှၢ်မ့ၢ်န့ၢ်ဝဲပှၤဒုဒီး အလီၤဆီန့ၣ် ကတဲဒ်န့ၣ်နီၤ, ကဲ တမုၢ်တဝဲသ့ၣ် အတၢ်အဂၤအိၣ်ဝဲနီၤ, ဘၣ်ဆၣ်လီၤဒ်သိးလၢအဝဲတၢ်တဝီညါအံၤ ဒ်သိးလၢအခိၣ်နၢ်ထီၣ်န့ၣ် အတၢ်မၤစၢၤလီၤန့ၣ် အလီၤဆီဝဲ အလီၤဆီပှၤခိၣ်ဃိန့ၣ် ပဟဲတဲပျးဝဲအဝဲ FC စဲးဝဲနီၤ, ဘၣ်ဆၣ်ဒီးမ့ၢ်အဘၣ်ကမၣ်န့ၣ် နသုဟဲ comment ပှၤသ့နီၤန့ၣ်, ဟဲတဲ ဟဲ comment ပတတဲအါဘၣ်နီၤ, ကဲ ဖိဒိၣ်ခွါနကတဲလၢဂၤအိၣ်မ့ၢ်ဘၣ်, အိၣ်လၢၤ, မ့ၢ်တအိၣ်လၢၤဘၣ်ဒီး ဆိကမိၣ်ဒီး ပကမၤကတၢၢ်ဝဲ အဝဲ video မ့ၢ်လီၤန့ၣ်, ကဲ တမုၢ်တကိးလံ ကွၢ်ယတၢ်ဂီၤမူ တမုၢ်တကိးလံ ဃ့ၢ်ဃ့ၢ်ဘါယၤ စံးဘျုးစံးဖှိၣ်အသုတလၢာ်စၢၤဘၣ်နီၤ, ကဲ FC ကိးန့ၣ် နသုမၤသ့အီၣ်အိၣ် အိၣ်ဆူၣ်အိၣ်ချ့လၢကိးဂၤဒဲး. Bye bye.